ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ် July 3 သီ 2025 န့ၣ်န့ၣ်လီၤ. ဒီးတနံၤညါအံၤ ပဟဲက့ၤတၢ်ဂ့ၢ်ပိာ်ထွဲဒ်သိးပအဲၣ်ဒိးတဲနၢ်ဟူနၢ်သါလိာ်သးန့ၣ်လီၤ. တၢ်ဂ့ၢ်တၢ်ကျိၤလၢကဲထီၣ်သးလၢ အတမ့ၢ်ဝဲဒၣ် ထံဖိကီၢ်ဖိအတၢ်သူၣ်ခုသးခုဘၣ်ဒီး ထံဖိကီၢ်ဖိအတၢ်သူၣ်မံသးမုာ်ဘၣ်, ဒီးပှၤတနီၤနီၤလၢ အိၣ်ဝဲဒၣ်လၢတၢ်ဆိကမိၣ် ပှၤသးပှၢ်လၢပျၢၤတၢ်ဆိကမိၣ်လၢလီၤတ့ၢ်ဃာ်အသး တသဘျ့ဒံးသ့ၣ်တဖၣ်ဒီး တၢ်ကဲထီၣ်သးလၢကီၢ်သူလ့ၤပူၤမုၢ်မဆါတနံၤညါအံၤ အဝဲသ့ၣ်တဖၣ်ထံၣ်ဝဲလၢဘၣ်ဝဲဒၣ် အိၣ်ဝဲဒၣ်ဒ်အါမးန့ၣ်လီၤ. အဃိဒီးတၢ်လၢအဘၣ်တဘၣ်န့ၣ်ဒီး ဒ်ယမ့ၢ် ပှၤဂဲၤဆၢထၢၣ်လၢကမျၢၢ်တဂၤ ခၢၣ်စးအဃိ ဒ်ကမျၢၢ်တၢ်ပာ်ဖျါအသိးန့ၣ် ပကနုာ်လီၤဒီး ပကတဲဒ်သိးတၢ်အိၣ်သးအသိးန့ၣ်လီၤ. ဒ်သိးယတဲတ့ၢ်လံ, နဘၣ်ဃးလၢတၢ်ဂ့ၢ်တၢ်ကျိၤပအဲၣ်ဒိးတဲဝဲဒၣ်လိၤလိၤဆူ ပပှၤကလုာ်ကညီဖိကီၢ်သူလ့ၤပူၤ တၢ်ဂ့ၢ်ဆူၣ်ဘါဆူၣ် တၢ်ဂ့ၢ်စၢ်ဘါစၢ် တၢ်တဘၣ်ဘၣ် ပှၤတဲတဘူၣ်အီၤန့ၣ်ဒီးပဘၣ်တဲ, အဝဲန့ၣ်မ့ၢ်တၢ်တခါလၢ တဟါညါအံၤ လၢပအဲၣ်ဒိးဒုးသ့ၣ်ညါက့ၤ ခိၣ်နၢ်မိၢ်ပၢ်သးသမါတံၤဖိသကိးဖိခဲလၢာ်န့ၣ်လီၤ. တနံၤအံၤ တၢ်ဂ့ၢ်မိၢ်ပှၢ်လၢယအဲၣ်ဒိးတဲဟီန့ၣ်ဒီး မ့ၢ်ဝဲဒၣ် တၢ်ကွၢ်ဆၢၣ်မဲာ်လၢပဟီၣ်ကဝီၤပူၤ လီၤဆီဒၣ်လၢပသုးက့ယဲၢ်ပူၤ, တၢ်လၢအတၢ်တၢ်ဒီးပပှၤကလုာ်သူၣ်ဘီၣ်သးစၢ်မ့ၢ်ဂ့ၤ သူၣ်က့သးပှၢ်မုၢ်မဆါတနံၤညါ လၢအသီတခါလၢ ဘၣ်ကွၢ်ဆၢၣ်မဲာ်ဝဲဒီးပာ်ဖျါထီၣ်ဝဲလၢ ပကဒုးနၢ်ပၢၢ် ဒုးနၢ်ဟူက့ၤခိၣ်နၢ်သ့ၣ်တဖၣ်ဒ်သိးလၢ ကပာ်သူၣ်ပာ်သးသကိးဝဲန့ၣ်န့ၣ် မ့ၢ်ဝဲဒၣ်ဘၣ်ဃးစ့ၢ်ကီးဝဲဒီးတၢ်မူၤတၢ်ဘှီး, အဃိန့ၣ်ဒီး တၢ်ဝဲပကနုာ်လီၤတဲတကပၤ ဒီးတၢ်ဒုးတၢ်ယၤစ့ၢ်ကီး ပကတဲပၠးန့ၢ်သုတကဲးတမှဲ ဒ်ပသ့ၣ်ညါထွဲ ဒီးတၢ်အကတၢၢ်တခါန့ၣ်ဒီး ယအဲၣ်ဒိးတဲဝဲဒၣ်လံာ်ပရၢလၢသီသံၣ်ဘှဲထုးထီၣ်ဝဲ ဘၣ်ဃးဝဲဒၣ်လၢ ပှၤလၢအမၤသကိးဒီးကီၢ်သူလ့ၤသုးမုၢ်ဒိၣ်တဖုဂ့ၤတဖုဂ့ၤ, အဝဲန့ၣ်ထုးထီၣ်လၢလံာ်လၢညါတဘ့ၣ်လံ လၢဖုဒ့ဘ့ၣ်တၢ်ကပီၤန့ၣ်ဒီး အဝဲထုးထီၣ်ဝဲန့ၣ်ဒီး ပထံၣ်ဘၣ်လံ ဒီးခဲအံၤမၤထီၣ်ဝဲအသီတဘ့ၣ်ဒီး တချုးဒံးသံဒံးပတၢ် တချုးညၣ်သံညၣ်ပတ့ၢ်ဒ်ကမ့ၢ်တခါဃီအံၤလီၤ. အဃိန့ၣ်ဒီး အဝဲအံၤမ့ၢ်တၢ်လၢယအဲၣ်ဒိးဟဲတဲဖျါဒီးတဲဝဲဒၣ်တၢ်ဂ့ၢ်တၢ်ကျိၤဘၣ်ဃးဝဲအံၤန့ၣ်လီၤ. အဃိန့ၣ်ဒီး တချုးဒီးပလဲၤလၢတၢ်တဲသကိးတၢ်ဂ့ၢ်တၢ်ကျိၤဒံးဘၣ်န့ၣ် သးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ် ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. တဲန့ၣ်ဒီးပကလဲၤဝဲဒၣ်ဆူ တၢ်အိၣ်သး ဘၣ်ဃးဒၣ်လၢပသုးက့ယဲၢ်တစဲးဖိန့ၣ်လီၤ. ဒ်သိးပတဲတ့ၢ်အသိးန့ၣ်လီၤ. သုးက့ယဲၢ်ဖဲထီၣ်လီၤကွံာ်တၢ်ဒုးဝံၤအလီၢ်ခံ, ခီဖျိသုးက့ယဲၢ်ပူၤသုးအိၣ်ဝဲဒၣ်တဘျုးဖုဒီး လၢတၢ်ပၢၢ်ဆၢဟီၣ်ကဝီၤပူၤ သုးတဘျုးဖု လၢပာ်ဖှိၣ်ဒၣ်လၢပဖီၣ်စုတန့ၢ်ခဲလၢာ်ဘၣ်, ပဖီၣ်အခီၣ်တန့ၢ်ခဲလၢာ်ဘၣ်, ဒီးဒ်သိးအိၣ်ဝဲဒၣ်တဘျုးဖုအဃိန့ၣ်ဒီး လၢတၢ်ကမၤဟးဂီၤဝဲဒၣ် ပပှၤကညီဝဲန့ၣ်ဒီး ဒုၣ်ဒါန့ၣ်တမံခ့နီတဘျီဘၣ်, အဝဲန့ၣ်လီၤတံၢ်လီၤ. အဃိန့ၣ်န့ၣ် စးထီၣ်လၢယတဲတ့ၢ်လံလၢညါ လၢ BGF နုာ်လီၤက့ၤမၤသကိးတၢ်ဒီး ကတဲာ်ကတီၤသးကျဲဖျိထီၣ်ပူၤဒီး လဲၤထီၣ်က့ၤဒီးသူၣ်ထီၣ်ကျဲန့ၣ် ဒ်ဖံးအီၣ်မၤအီၣ်ဘၣ်, တၢ်အိးထီၣ်န့ၣ်မုၢ်ကျိၤဝဲၤကွာ် ဒီးတၢ်မၤတၢ်န့ၣ်အကျဲအိၣ်ကပိာ် လၢခံထံဖိကီၢ်ဖိလဲၤဘၣ်က့ၤဘၣ်သူၣ်ခုသးခု တပတီၢ်ဖိ ဒီးလၢခံကတၢၢ်န့ၣ်ဒီး တုၤလၢသူၣ်ခုသးခုတၢ်လဲၤထီၣ်က့ၤလီၤညီန့ၣ်ဒီး ပှၤသီလီၤဝဲဒၣ်တၢ်မနုၤလဲၣ်, တၢ်လၢတဂ့ၤတဝါသ့ၣ်တဖၣ် တၢ်မူၤတၢ်ဘှီးမ့ၢ်ဂ့ၤ, ပိာ်မုၣ်ပိာ်မၢၤမ့ၢ်ဂ့ၤ, တၢ်ခဲလၢာ်ခဲဆ့ ဒီးတၢ်ကျိၣ်တၢ်စ့မ့ၢ်ဂ့ၤ, လၢအတကဲဆှဲကဆီသ့ၣ်တဖၣ်နုာ်လီၤဝဲဒၣ်ဆူဟီၣ်ကဝီၤပူၤ, ဒီးလၢခံကတၢၢ်န့ၣ်ဒီး တုၤလၢပှၤထ့တန့ၢ်ဘၣ်န့ၣ်ဒီး ပှၤဂဲၤဖးဒိၣ်တထံၣ်တထံၣ်န့ၣ်လီၤ. ပှၤထ့အီၤမ့ၢ်န့ၢ် ပှၤကဲအီၤမ့ၢ်ဘျုးကဲဘျုးကဲဖှိၣ် အဝဲဒီးပှၤဒုးလဲၤအီၤဒုးမူအီၤန့ၣ်လီၤ. တုၤလၢဒိၣ်ထီၣ်ဒီးပထံၣ်ဘၣ်လၢ BGF ဟီၣ်ကဝီၤပူၤတၢ်ဒိၣ်ထီၣ်ထီထီၣ်တုၤလၢ တၢ်ကတဲာ်ကတီၤသးလၢသုးမုၢ်သံၣ်ဘိဒိၣ်ထီၣ်ထီထီၣ်တကဲးတမှဲအဃိန့ၣ်ဒီး ပယီၤန့ၣ်ဒီး ကးထီၣ်ဂဲၤတံၢ်ကျိတံၢ်ဂဲၤဒီးဘျီဒီး အဝဲန့ၣ်ဘၣ်ဒိဝဲဒီး BGF ဒိၣ်မး တကပၤလၢထံရူၢ်ကီၢ်သဲးန့ၣ် အမ့ၢ်ကွၢ်လၢတၢ်အိၣ်သးဟီၣ်ကဝီၤဒီး တမ့ၢ်လၢအဘၣ်ဒိ BGF ထဲန့ၣ်ညါဘၣ်. နကဲဘၣ်ဃးလၢထံရူၢ်ကီၢ်သဲးန့ၣ်ဒီး မ့ၢ်တၢ်တခါလၢ အတဂ့ၤ အဃိဒီးပနၢ်ဟူလၢဘိၣ်ဆံသူၣ်နၤ အမ့ၢ်အိၣ်ဒီးထံဒီး အမ့ၢ်အိၣ်ဒီးသုးမုၢ်သံၣ်ဘိ မ့ၢ်အိၣ်ဒီးအပှၤဂီၢ်မုၢ်မ့ၢ်အိၣ်န့ၣ်ဒီး ကသူၣ်ထီၣ်ထံသူၣ်ထီၣ်ကီၢ် န history လၢအဝဲဒၣ်အိၣ်ဝဲဒၣ်လၢ တၢ်တကဆှဲကဆှီဘၣ်အပူၤသ့ၣ်တဖၣ်ဒီး နမ့ၢ်သူၣ်ထီၣ်ထံနကမၤသကိးဒီးထံရူၢ်ကီၢ်သဲးန့ၣ်မ့ၢ်တၢ်ကီတၢ်ခဲဒိၣ်မး. နကဲဒီးနဘီနမုၢ်မ့ၢ်ဆူၣ်ဒ်သိး Kim Jong Un နီၢ်ခိရံယါဒ်နီၢ်နကစၢ်ကျိာ်ဒီး နဘီနမုၢ်ဒီးအဝဲန့ၣ်သ့က့ၤ အဝဲန့ၣ် ပအဲၣ်ဒိးတဲဒ်န့ၣ် အဃိဒီး တၢ်ဂ့ၢ်လၢဟဲဘၣ်ကူဘၣ်ဃးဒီးသုးက့ယဲၢ် ပနၢ်ဟူသုးက့ယဲၢ်လီၤဝဲဒၣ်ဆူ တၢ်ဖီလာ်တကပၤန့ၣ်ဒုး သူၣ်ဘီၣ်သးစၢ်သ့ၣ်တဖၣ် သူထီၣ်တၢ်မူၤတၢ်ဘှီးလံ ဒီး တုၤဒၣ်လဲာ်လၢမၤကၤဝဲဒၣ်အီရၣ် ဒီး လၢသုးကျါဒၣ်လဲာ်တုၤဝဲဒၣ်လံ. ပနၢ်ဟူလၢသုးမုၢ်သံၣ်ဘိအကျါဒၣ်လဲာ်တုၤဝဲဒၣ် အဝဲန့ၣ်န့ၣ် တၢ်မူၤတၢ်ဘှီး, ဘၣ်မနုၤလဲၣ် ပတဲတ့ၢ်လံသုးန့ၣ်ဒီး တမ့ၢ်ထဲပှၤကညီသုးဘၣ်အဃိန့ၣ် အိၣ်အဖုအါကလုာ်အါအဃိန့ၣ်ဒီး တၢ်သ့ၣ်တဖၣ်အံၤန့ၣ် ကဲထီၣ်သးသ့န့ၣ်လီၤ. အဃိန့ၣ် ပနၢ်ဟူလၢညါ BGF န့ၣ် ပှၤဆှၢလၢကခ့ၣ်ကီၢ် ပှၤဆှၢမနုၤ သုးတုၤလၢနပီဃုာ်နသး နလဲၤက့ၤ ဘျီန့ၣ်ဒီး ပှၤအါဂၤန့ၣ်ဒီး ပှၤသ့ၣ်ညါဝဲဒၣ် ပှၤတဖုကမၤတၢ်မနုၤလဲၣ်န့ၣ်ဒီး ဒ်သိးလၢမ့ၢ်ကဟးဂီၤမ့ၢ်ဂ့ၤ တၢ်အိၣ်မူကဟးဂီၤမ့ၢ်ဒီး ပှၤကၢ်ဒီး မၤကယီကယီန့ၣ်လီၤ. အဃိဒီးပထံၣ်ဘၣ်လၢသုးက့ယဲၢ်လၢလာ်ခီတပၤဒီး လၢပအိၣ်တပၤဒီးထီၣ်တတုၤဒံးဘၣ်, ပှၤဆှၢပှၤပျီဒံးလီၤ. နာ်က့ကျဲဒုးဖျိလံ, ပှၤလဲၤထီၣ်က့ၤလီၤလၢကါအိၣ်လၢ motorcycle အိၣ်လံ. အဝဲတၢ်သ့ၣ်တဖၣ်အံၤ ပမ့ၢ်သိလၢအကရၢၢ်တအိၣ်ဘၣ်န့ၣ်ဒီး တၢ်မုၢ်ဃၢ်ဟဲလီၤ တၢ်ဖိကၢ်လံ တၢ်မံၤလၢ်ဟဲအီၣ်န့ၢ် ထွံၣ်မံၤဟဲအီၣ်န့ၢ် တဘိယူၢ်ဃီလီၤ ပသ့ၣ်ညါလီၤ. ပှၤဂီၢ်မုၢ်လၢ တၢ်ဆှၢအီၤမ့ၢ်တအိၣ်ဘၣ်န့ၣ် ကလီၤဃံၤဝဲဒၣ်န့ၣ်လီၤ ပသ့ၣ်ညါလီၤ. အဃိန့ၣ်ဒီး ပတဲတ့ၢ်လံ ကီၢ်သူလ့ၤပဒုး ကၢ်ဒီးဖဲလၢတၢ်ဒုးတၢ်ယၤကျဲဖျိကျိဖျိန့ၣ်ဒီး ပှၤလၢအမဲာ်ကၠီၣ်နါကၠီၣ်လၢမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ကဘၣ်မၤတၢ်မနုၤလဲၣ်. သ့ၣ်ညါလၢပှၤကညီအလိၣ်ဘၣ်တၢ်မနုၤလဲၣ်. အဃိဒီးပပှၤကညီခဲဒီးဂဲၤလိာ်ကျိၤဆှးဒိၣ်မး, ဒီးအဝဲဒၣ်တၢ်ကတိၤပှၤသူအီၤတထံၣ်လၢ ပကဘၣ်မၤဝဲဒၣ်မုၢ်ကျိၤဝဲၤကွာ်ဒီး ပကဘၣ်ပှ့ၤဒၣ်တၢ်စုကဝဲၤ, အဝဲပှၤကညီဖိန့ၣ်ဒီး သူၣ်ပိၢ်သးဝးလၢတၢ်ဂ့ၢ်ဝဲဒီး ဂဲၤလိာ်ဝဲဒၣ်သပှၢ်ကတၢၢ်န့ၣ်လီၤ. အဝဲအံၤ နာ်က့န့ၣ်ဒီး တၢ်ဝဲအံၤမ့ၢ်ဒၣ်ပှၤဂုၤပှၤဂၤတၢ်သီလီၤန့ၢ်အီၤ, တၢ်မိၢ်လံၤမိၢ်ပှၢ်တခီန့ၣ် အိၣ်လၢပှၤဂုၤပှၤဂၤတၢ်ဖီၣ်ဃာ်အပူၤန့ၣ်လီၤ. အဝဲန့ၣ်ပဘၣ်သ့ၣ်ညါ, နကမၤမုၢ်ကျိၤဝဲၤကွာ်လၢတအိၣ်ဒီးပဒိၣ်ပပှၢ်ဘၣ်န့ၣ် နဘၣ်သ့ၣ်ညါ ထီဘိပှၤလၢမၤတၢ်ဒီးမ့ၢ်ဒၣ်ပှၤမကၠူမကၠါပှၤ ပှၤလၢ ဘၣ်ဒ်သိးဒီးသုသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် အဝဲပဘၣ်သ့ၣ်ညါအီၤ လီၤတံၢ်လီၤဆဲး ထံဖိကီၢ်ဖိကမျၢၢ်သ့ၣ်တဖၣ် မ့ၢ်တၢ်တခါလၢပကြၢးသ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. ပတဲလၢပပှၤတဝၢအပူၤ ပဘၣ်မၤဂ့ၤထီၣ်တၢ် ပဘၣ်မၤဘၣ်ထီၣ်တၢ်ဒ်မ့ၢ် ပထံၣ်လၢသ့ၣ်ပှၢ်ဝါပှၢ်ထံကျိထံကွာ်ဘၣ်တၢ်မၤဂ့ၤထီၣ်က့ၤအီၤ တဆီတဆီ တဆီတဆီ ဒီးတဆီတဆီဒီးအကတၢၢ်လဲၤတုၤဖဲလဲၣ် တုၤလၢပှၤတီခိၣ်ရိၣ်မဲဒၣ် NGO ပှၤသ့ၣ်တဖၣ်န့ၣ်ဒီး အဒိန့ၣ်ဒီး လဲၤတုၤဝဲဒၣ်လၢတၢ်ဃ့ကျိၣ်ဃ့စၢၤပတီၢ်ဒီး တၢ်ခဲလၢာ်ခဲဆ့န့ၣ်ဒီး ကဲထီၣ်က့ၤလၢ ပှၤဂုၤပှၤဂၤအတၢ်န့ၣ်လီၤ. ပတၢ်န့ၣ်ဒီးအိၣ်ဒီးပမံၤပသၣ်န့ၣ်လီၤ. တၢ် control ဘၣ်န့ၣ်အိၣ်ဖးယံာ်လံ. အဝဲန့ၣ်ထံဖိကီၢ်ဖိကမျၢၢ်ကဘၣ်သ့ၣ်ညါဝဲဒၣ်. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢ တၢ်လၢအဲၣ်ဒိးပှၤကမၤဟးဂီၤဝဲဒၣ်ပ KNU လီၤလီၤဆီဆီပသုးက့ယဲၢ်အပူၤန့ၣ်ဒီး တၢ်အဲၣ်ဒိးမၤဟးဂီၤဝဲဒၣ် သုးက့ယဲၢ်မ့ၢ်ဒိၣ်သးဒိၣ် မ့ၢ်ပှၤလၢဟံးဃာ်ဝဲဒၣ်လုၢ်လၢ်ထူသနူတၢ်ဆဲးတၢ်လၤ ပှၤကၠီပှၤဆှံကတၢၢ် ပမ့ၢ်တဲန့ၣ် တၢ်ကတိၤဒ်န့ၣ် အဃိန့ၣ်ဒီး ခဲအံၤဒီးဒုၣ်ဒါကနုာ်လီၤဒီးကမၤဟးဂီၤပှၤန့ၣ်ဒီး အဝဲပဘၣ်ပလီၢ်ပသးန့ၣ်န့ၣ် ပအဲၣ်ဒိးဟ့ၣ်ဝဲဒၣ် ဒ်သ့ၣ်နီၣ်လိာ်သး သုးက့ခိၣ်နၢ် ပှၤဘၣ်မူဘၣ်ဒါခဲလၢာ်ခဲဆ့န့ၣ်လီၤ. အဝဲအံၤဘၣ်ဃးဝဲဒၣ်လၢသုးက့ယဲၢ်တကပၤ အဝဲအံၤဒီးပထံၣ်ဘၣ်လၢ ကီၢ်သူလ့ၤပူၤ အဝဲန့ၣ် တၢ်လၢပဘၣ်ပလီၢ်သး တၢ်မူၤတၢ်ဘှီး မိၢ်ပၢ်ကအုကစွါထီၣ်ဝဲဒၣ် သိၣ်ဖိသိၣ်လံၤတန့ၢ်လၢၤဘၣ်, သိၣ်ဖိသိၣ်လံၤတန့ၢ်လၢၤဘၣ်, ဒီးဖိလံၤတဖၣ်န့ၣ် ဟးဂီၤအိၣ်ထီၣ်ဝဲဒၣ် ပူၤဂၤပူၤဂၤလံ တမ့ၢ်အါဂၤဒီး ပမ့ၢ်ကၢ်ဒီး ကတဲာ်ကတီၤ ဟံးမူဟံးဒါခဲအံၤ တတဲာ်ဖျုးဖျုးဒီး ပမၤကန့ၢ်ဒံး မ့တမၤဘၣ်ဒီး လၢခံန့ၣ်ဒီး ကပြုၢ်ထီၣ်ဒ်သိး BGF ဟီၣ်ကဝီၤပူၤသ့ဝဲဒၣ်လီၤန့ၣ်န့ၣ် မ့ၢ်တၢ်လၢပကြၢးပာ်သူၣ်ပာ်သးပှၤကတၢၢ်န့ၣ်လီၤ. သုးမုၢ်သံၣ်ဘိဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအိၣ်ထီၣ်ဝဲဒၣ် လၢ တၢ်ဒုးတၢ်ယၤတကပၤ ပကဲက့ၤကဒါက့ၤ ပနၢ်ဟူဝဲလၢသုးဖိဒၣ်လဲာ်တနီၤနီၤလၢသုးက့ယဲၢ်အပူၤန့ၣ် လၢညါသုးက့ဃုဒီးပသ့ၣ်ညါ သုးက့ဃုသုးက့နွံဒီး ဖိဒံဖိသၣ်သ့ၣ်တဖၣ် သုးမုၢ်သံၣ်ဘိန့ၣ်သူဝဲဒၣ်ကသံၣ် နာ်က့ဒီးလၢသုးက့ယဲၢ်န့ၣ်တအိၣ်ဘၣ် အလီၤတံၢ်လီၤ နာ်က့ခဲခဲဒ်နုာ်လီၤလံ အဝဲန့ၣ်န့ၣ် မ့ၢ်တၢ်တခါလၢအတဂ့ၤဘၣ် ဒီးအတဘၣ်ဘၣ် တကြၢးတဘၣ်ဘၣ်န့ၣ်န့ၣ် ပအဲၣ်ဒိးဒုးသ့ၣ်ညါခိၣ်နၢ်တဘျီဃီ သမံသမိးဆဲးကွၢ်လီၤတံၢ်လီၤဆဲး လၢလာ်တကပၤ မ့မ့ၢ်ဟဲထီၣ်ဝဲဒၣ်လၢထးခီတကပၤလၢ လူၤသီဖီဒ့သီသံၣ်တဖၣ်လၢၤဘၣ်ဒီး တၢ်ဂ့ၢ်ကီတအိၣ်ဒံးဘၣ်. အဝဲန့ၣ်န့ၣ် ပအဲၣ်ဒိးဒုးသ့ၣ်ညါ ခိၣ်နၢ်မိၢ်ပၢ်သရၣ်သမါယါန့ၣ် အဝဲန့ၣ်ဘၣ်ဃးလၢကီၢ်သူလ့ၤတၢ်ကစီၣ်န့ၣ်လီၤ. ဒီးပကဲက့ၤကဒါဘၣ်ဃးတၢ်ဒုးတၢ်ယၤတကပၤ ပထံၣ်ဘၣ်လၢပပှၤကလုာ်ပှၤကညီ လၢ ဖးစီ တၢ်လဲၤထီၣ်ဝဲဒၣ် ပနၢ်ဟူလၢထီၣ်ဒ်န့ၣ်လံ ရှဲတန့ၢ်ဒံးဘၣ် ဒီးတၢ်သံတၢ်ပှၢ်ဒ်အိၣ်ဝဲဒၣ်အါမးလၢခံခီယၢ်ကပၤလၢာ် တၢ်ဘၣ်ဒိဘၣ်ထံးအိၣ် အဃိန့ၣ်ဒီးပကသ့ၣ်နီၣ်ဝဲဒၣ် ပပှၤသုးမုၢ်သံၣ်ဘိသ့ၣ်တဖၣ်လၢတၢ်ထုကဖၣ် ကရံၣ်နံၣ်ဒီးကီၢ်သူလ့ၤသုးဒီးပာ်ဖှိၣ်မၤသကိးတၢ်ဒီး လဲၤထီၣ်ဝဲဒၣ် ဖးစီ ပနၢ်ဟူလၢ တၢ်ခဲလၢာ်ခဲဆ့ဘၣ်လီၤဘၣ်စး နာ်က့ဒီးတၢ်ဘၣ်ဒိဘၣ်ထံးသူၣ်တမုာ်သးတမုာ်အိၣ်ဝဲဒၣ် အဃိဒီးပဆှၢကီၢ်စ့ၢ်ကီးတၢ်သူၣ်တမုာ်သးတမုာ်လၢဟံၣ်ဖိဃီဖိ လၢသးသမူလၢလုၢ်ထီၣ်သ့ၣ်သးသ့ၣ်တဖၣ် လၢ ပကတဲတ့ၢ်မးလၢထံကီၢ်ဒီးပှၤကလုာ်အဂီၢ်န့ၣ် ပကတဲဝံၤတဲက့ၤညီယါန့ၣ် ခိၣ်နၢ် အဝဲသ့ၣ်တဖၣ်ဒီးအပာ်လီၤသးဒ်န့ၣ်လီၤ. ခိၣ်နၢ်တၢ်ရဲၣ်တၢ်ကျဲၤမ့ၢ်တအိၣ်နာ်က့ဒ်န့ၣ်ဒီး အဝဲသ့ၣ်တဖၣ် အတၢ်ပာ်သးအိၣ်ဒ်န့ၣ်အဃိဒီး ပဆှၢတၢ်သူၣ်အုးသးအုးဒီးဟံၣ်ဖိဃီဖိမိၢ်ပၢ်သ့ၣ်တဖၣ်န့ၣ်လီၤ. ပှၤလၢအိၣ်လီၤတဲာ်သ့ၣ်တဖၣ် အဝဲန့ၣ် နီၢ်နီၢ်ကီၢ်ဒ်တၢ်သ့ၣ်တဖၣ်အံၤဒ် ပှၤသ့ၣ်တဖၣ်အံၤဒီး အစှၤတၢ် KNU နီၢ်ကဘၣ်လုၢ်အီၣ်က့ၤဝဲအဖိအလံၤအဖိအမါန့ၣ်ဒီး အစှၤကတၢၢ်အနံၣ် 10 မ့ၢ်တအါန့ၢ်ဘၣ်န့ၣ်ဒီး ဒ်သိးဟံၣ်ဖိဃီဖိဝံၤထီၣ်က့ၤသးကန့ၢ် နီၢ်ကီၢ်ဒ်ကဘၣ်ကွၢ်ထွဲဝဲဒၣ် အစှၤကတၢၢ်ဟုသးန့ၣ်ကဘၣ် တနံၤဂီၤတနံၤဂီၤဒီး ဘၣ်ကွၢ်ထွဲဝဲပှၤသ့ၣ်တဖၣ် ပှၤသံသ့ၣ်တဖၣ် နာ်က့တအိၣ်ဘၣ်. အဃိဒီးပတဲလံ တၢ်သ့ၣ်တဖၣ်န့ၣ်ဒီး ကီၢ်သူလ့ၤဝဲန့ၣ် တၢ်အိၣ်တၢ်ယၢၤလီၤ. ခိၣ်နၢ်မ့ၢ်အိၣ်လၢအဂ့ၤသးအိၣ် သးအိၣ်မၤတၢ်မၤအံၤနီၢ်နီၢ်န့ၣ် လၢထံဖိကီၢ်ဖိအဂီၢ် သုးမုၢ်သံၣ်ဘိအဂီၢ်ဝဲန့ၣ် မၤသ့န့ၣ်လီၤ. နာ်က့ဒီးမ့ၢ်တသးအိၣ်မၤဘၣ်တၢ်သ့ၣ်တဖၣ်အံၤဒီး ကတဲဝဲဒၣ် ပတၢ်ပၢၢ်ဆၢ ပမၤ volunteer ပမၤတူၢ်ဆါသကိးသး ပအီၣ်သကိး တူၢ်နၢ်တူၢ်ဖှီၣ်ပှၤတအီၣ်လါလၢ ကတဲနၤယါန့ၣ်လီၤ. ကလဲၤဝဲတဆီတဆီ တမ့ၢ်တၢ်ဘၣ်ဘၣ် တမ့ၢ်တၢ်ဂ့ၤဘၣ် တၢ်ဝဲအံၤ တမ့ၢ်တၢ်ပာ်တီၢ်န့ၢ်လိာ်သးတၢ်ဂ့ၤဘၣ်. အဝဲန့ၣ်ပအဲၣ်ဒိးတဲဒ်န့ၣ်လီၤ. ဒီး အဝဲဒၣ်ပကဟဲကဒါက့ၤဒီးဆူညါတခါ ဘၣ်ဃးဝဲဒၣ်လၢ ပကီၢ်သူလ့ၤပူၤ လၢ KNU ပၢတၢ်ပၢဟီၣ်ကဝီၤပူၤလၢပဒိၣ်သီသံၣ်ထုးထီၣ်ဝဲဒၣ်လံာ်တဘ့ၣ်, ပှၤတနီၤနီၤဆိကမိၣ်လၢမ့ၢ်လံာ်နါစိၤန့ၣ်လီၤ. လံာ်ဝဲန့ၣ်လံာ်မုၢ်နီၢ်လီၤ. အိၣ်ဝဲဒၣ်ဒီး အကဘုးပာ်လီၤတံၢ်လီၤဆဲး နာ်က့ဒီးပတပာ်ဖျါခဲလၢာ်ဘၣ်. ပပာ်ဖျါတက့ၢ်ဖိလၢ အတကမျၢၢ်အါဂၤဘၣ်ဝဲဒၣ်ကမျၢၢ်အသးတမုာ်ဘၣ်, ထီဒါဝဲဒၣ်ကမျၢၢ်, ပမ့ၢ်တဲတ့ၢ်မးန့ၣ် အဃိန့ၣ်ဒီး တမ့ၢ်တၢ်လၢအမၤမုာ်ဝဲဒၣ်ကမျၢၢ်အသးဘၣ်န့ၣ်န့ၣ် ပထံၣ်ဘၣ်ပသ့ၣ်ညါဘၣ်န့ၣ်လီၤ. အဃိန့ၣ်ဒီး ပဝဲဒၣ်ဟီပကျဲးစၢးဒ်သိးလၢပှၤတဖုဒီးတဖုကအိၣ်ဃူအိၣ်ဖိး, ကဖံးသကိးမၤသကိးတၢ် ကသူၣ်ထီၣ်သကိး, ကဒုး ကသူၣ်ထီၣ်ထံသူၣ်ထီၣ်ကီၢ်, အဝဲဒၣ် ပကျဲးစၢးဒ်န့ၣ် အဝဲဒၣ်ဟီ မၤပှၤလၢအဂၤတကပၤဟီဒီး အဃိန့ၣ်န့ၣ် တဲဝဲဒၣ်လၢပှၤလၢအမ့ၢ်ဖီၣ်လိာ်စုဒီး KTLA ကဘၣ်မၤရှဲကွံာ်မၤပျီကွံာ်ဒီးအဘျီန့ၣ် အဝဲန့ၣ်တမ့ၢ်တၢ်ဂ့ၤဘၣ်, တမ့ၢ်တၢ်ဂ့ၤလၢပပှၤကလုာ်အဂီၢ်ဘၣ်န့ၣ် ပအဲၣ်ဒိးတဲဒ်န့ၣ်န့ၣ်လီၤ. အဃိန့ၣ်ဒီး လံာ်ပရၢဖိတဘ့ၣ်တမ့ၢ်လၢပှၤကညီဟးကွဲးဖျဲးတၢ် ဟးကွဲးနါစိၤဝဲဘၣ်. လံာ်တဘ့ၣ်န့ၣ်ဒီး အဝဲဒၣ်မ့ၢ်တၢ်ကွဲးအနီၢ်ကီၢ်ဟဲဝဲဒၣ်လၢလီၢ်ခၢၣ်သးလၢ KNU လီၢ်ခၢၣ်သးန့ၣ်လီၤ. အဝဲန့ၣ်န့ၣ် တမ့ၢ်ပှၤကညီဟးကွဲးလီၤမုၢ်လီၤဖးတၢ်ကွဲးအုၣ်လိာ်တၢ်ဘၣ်, တမ့ၢ်တၢ်ကွဲးနါစိၤဘၣ်. အဃိဒီးနမ့ၢ်တနာ်ဘၣ်ဒီး နသံကွၢ်လၢသီသံၣ်ဘှဲန့ၣ် ဝဲဒၣ်သ့ မၤဝဲဒၣ်ကစံးဆၢသုလီၤတံၢ်လီၤဆဲးန့ၣ်လီၤ. အဃိန့ၣ်န့ၣ် အနကီၢ်သီသံၣ်ဘှဲကတိၤဒီးယၤမ့ၢ်ဘူးဒီး ယကိးအီၤဘူးလီၤမး အဝဲဒၣ် ယ နာ်က့ယဆိကမိၣ်သးကတိၤဒီးယၤတဘူးဘၣ်, ဒီးအတပာ်လုၢ်ပာ်ပှ့ၤစ့ၢ်ကီးပှၤဘၣ် ပသ့ၣ်ညါလီၤ ပှၤတကျါအံၤန့ၣ်န့ၣ်. အဃိန့ၣ်ဒီး မ့မ့ၢ်သ့ၣ်န့ၣ် ပဘၣ်သံကွၢ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲး ဘၣ်မနုၤဘၣ်ထုးဒီးလံာ်ယဲလဲၣ် ဘၣ်တၢ်ပာ်သူၣ်ပာ်သးလဲၣ် တၢ်ကမူၤကမၣ်အိၣ်ဒ်လဲၣ် တၢ်ကီတၢ်ခဲအိၣ်ဒ်လဲၣ် နာ်က့န့ၣ်ဒီး ပသ့ၣ်ညါလီၤ ပတဲတ့ၢ်လံ KNU ခိၣ်နၢ်တနီၤန့ၣ်ဒီး အိၣ်လၢအခီၣ်အသံးအခံဖဲလဲၣ် ဝဲပၢၢ်ထီၣ်ဟဲကဲထီၣ် ကီၢ်ခိၣ်ကီၢ်နၢ်ဒီဒူၣ်ဒီထၢ အဃိန့ၣ်ဒီး ပတၢ်မၤဝဲအံၤန့ၣ်န့ၣ် တမ့ၢ်တၢ်မၤလၢအဘၣ်ဘၣ်. အဃိန့ၣ်ဒီး အဝဲအံၤမ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါထံဖိကီၢ်ဖိကမျၢၢ် ပကျဲးစၢး လၢပှၤကအိၣ်ဃူအိၣ်ဖိး ဖီၣ်လိာ်စုဒုးသကိးတၢ် ပကသူၣ်ထီၣ်ကီၢ်သူလ့ၤ မ့ၢ်လၢကလဲၤ federal ဒီးဝဲပကသူၣ်ထီၣ်ကီၢ်သူလ့ၤဒီး တတဲလိာ်သးဘၣ်ဒီးလီၤတံၢ်လီၤ. နာ်က့ဒီးတတဲလိာ်သးဘၣ် နလဲၤထုးထီၣ်လံာ်ဒ်အံၤဒီး နမၤစါကွၢ်ဟီ နကီၢ်သူလ့ၤအဖိလံၤဒီး နကဟဲမၤတရီတပါဒီး နမၤတန့ၢ်ဘၣ်. တဘၣ်ဆိကမိၣ်လၢန KNU န့ၣ်ဒီး အကမူလီၤစိၤ အကဒိၣ်ကၠိလီၤစိၤတဂ့ၤ. တၢ်ခဲလၢာ်ကဘၣ်ဟဲက့ၤဝဲဒၣ်လၢကီၢ်သူလ့ၤ ပဒိၣ်ပပှၢ်တၢ်ပၢတၢ်ပြးအိၣ်န့ၣ်လီၤ. အဃိန့ၣ်န့ၣ် တဘၣ်ပာ်ဒိၣ်ပာ်ထီလၢကဲဆိနသးတဂ့ၤ. အဃိန့ၣ်ဒီး DKBA PC BGF ပဝဲပှၤကညီခဲလၢာ်ခဲဆ့ ပကဘၣ်သူၣ်ထီၣ်သကိးပကီၢ်သူလ့ၤန့ၣ်လီၤ. အဃိန့ၣ်ဒီး ပမ့ၢ်သူၣ်ထီၣ်ပကီၢ်သူလ့ၤန့ၣ်ဒီး တမ့ၢ်လၢနပှၤဝဲန့ၣ် ကဘၣ်ပၢတၢ် ကၠီသူဝဲန့ၣ်ကဘၣ်ပၢတၢ် ကၠီဝါဝဲန့ၣ်ကဘၣ်ပၢတၢ်ဘၣ်. ကဘၣ်ဟဲဝဲဒၣ်ကမျၢၢ်တၢ်ဃုထၢ ပှၤတဂၤဂ့ၤတဂၤဂ့ၤလၢမၤန့ၢ်ဝဲဒၣ်ကမျၢၢ်တၢ်ဃုထၢန့ၣ်ဒီး မ့ၢ်ဒၣ်ကီၢ်သူလ့ၤခိၣ်နၢ်ပဒိၣ်ပပှၢ်လီၤန့ၣ်န့ၣ် ပဘၣ်သ့ၣ်ညါဒ်န့ၣ်လီၤ. တမ့ၢ်လၢဖုဘီ တမ့ၢ်လၢဖုနၢၤဒါ တမ့ၢ်ဖုကွဲၤထူ ပှၤကိးနီၢ်ဂၤဒဲးအိၣ်ဒီးခွဲးယာ် လၢ အဲၣ်ဒိးရၢဝဲဒၣ် ကီၢ်သူလ့ၤဝဲအံၤ ဒ်တၢ်သိၣ်တၢ်သီမိၢ်ပှၢ်ဝဲအသိးန့ၣ်ဒီး သ့ဝဲဒၣ်လီၤန့ၣ်န့ၣ် ပှၤလၢကဲထီၣ်ကီၢ်သူလ့ၤထံဖိကီၢ်ဖိကမျၢၢ်ကိးနီၢ်ဂၤဒဲးန့ၣ်ဒီး မူဒါအိၣ်လၢပှဲၤ ပဝဲတၢ်ဂဲၤလိာ်အဆၢကတီၢ်န့ၣ်လီၤ. အဃိန့ၣ်ဒီး လံာ်တဘ့ၣ်အံၤဒီး တမ့ၢ်တၢ်လၢအမၤမုာ်ထံဖိကီၢ်ဖိအသးဘၣ်, ဒီးတမ့ၢ်စ့ၢ်ကီးတၢ်လၢအမၤမုာ်ဒီးတၢ်ကရၢကရိအသးဘၣ်. ဒီးလံာ်တဘ့ၣ်အံၤန့ၣ်န့ၣ် ယဆှၢန့ၢ်ဝဲဒၣ် ပှၤသုးဖိလၢသုးက့ယဲၢ်တနီၤ, အဝဲဒၣ်တတူၢ်လိာ်ဝဲဘၣ်, ပှၤသုးဖိဒီဒူၣ်တတူၢ်လိာ်ဘၣ်. သုးက့ယဲၢ်သုးက့ဃုမ့ၢ်ဂ့ၤ, ပလၢပဖီၣ်လိာ်ယၤစုန့ၣ် လၢပကဲဒၣ် KNU အဖိလံၤမ့ၢ်ဂ့ၤ, ဒီးပဆှၢဝဲဒၣ်လံာ်ဝဲလၢ DKBA PCO မ့ၢ်ဂ့ၤ, BGF မ့ၢ်ဂ့ၤ, တနီၤနီၤတတူၢ်လိာ်ဘၣ်. ပှၤလၢသ့ၣ်ညါသးပှၤကညီသ့ၣ်တဖၣ်, ပပှၤကညီဒီး တၢ်မၤဒ်သ့ၣ်တဖၣ်ဒီး တမ့ၢ်တၢ်လၢအဘၣ်ဘၣ်. ပကဘၣ်ဖီၣ်လိာ်စုမၤသကိးတၢ်န့ၣ်လီၤ. ပတၢ်ထံၣ်ဒီးတဒ်သိးဒံးဘၣ်, ခဲခဲအံၤအိၣ်ဂၤမံၤဂၤမံၤ နာ်က့န့ၣ်ဒီး လၢတၢ်ကဘၣ်ပာ်ဒ့ၣ်ပာ်ကမၣ်လိာ်သးတဖုဒီးတဖုဒီး အလီၢ်တအိၣ်ဘၣ်. အဃိန့ၣ်ဒီး ပကွၢ်က့ၤဒီး အဝဲအံၤမ့ၢ်တၢ်တခါလၢပကြၢး ဖံးသကိးမၤသကိးန့ၣ်လီၤ. KNU န့ၣ်ဒီး တဘၣ်ဆိကမိၣ်လၢအပၢတၢ် အဝဲဒၣ် အပၢသ့ဒၣ် ပၢပှၤကညီ ပှၤဒူဖိသဝီဖိကစၢၢ်ခိၣ်လိကျါ ပှၤကုၢ်ပှၤပူၤန့ၣ်လီၤ. ပတဲတ့ၢ်လံ ပၢတၢ်နံၣ်တုၤလၢတသူၣ်ထီၣ်န့ၢ်ထံဖိကီၢ်ဖိအကူဝံၢ်နီတဖျၢၣ်ဘၣ်. တၢ်ဒုးဒီးတၢ်ဖံးတၢ်မၤနီတခါဘၣ်. ထံဖိကီၢ်ဖိမ့ၢ်ဃုမၤဒီး ဟီဒီးအဝဲခိးထွဲဝဲအခိအသွဲအီၤမ့ၢ်သ့မ့ၢ်ဘၣ်န့ၣ်, အဃိန့ၣ်ဒီးအဝဲအံၤမ့ၢ်ဝဲဒၣ် KNU တဖုအံၤ နမ့ၢ်သံကွၢ်ခိၣ်နၢ်တဖုဒၣ်ယၤဟံၣ်အိၣ်လၢကီၢ်သူလ့ၤပူၤ သုးက့ပူၤန့ၣ်အိၣ်စှၤဂၤလီၤ. ဒီးဟံၣ်မ့ၢ်အိၣ်နာ်က့လၢမဲၢ်ဆီးယိၤကီၢ်န့ၣ်ဒီး အိၣ်ကိးဂၤဒဲးလီၤ. မ့ၢ်သံကွၢ်လၢအဖိခိၣ်ဂီၤယိၤခိၣ်ဂီၤန့ၣ် အိၣ်ကိးဂၤဒဲး, အတကျါအံၤန့ၣ်န့ၣ် ဒီးတဆှၢအဖိကီၢ်သူလ့ၤကၠိနီတဂၤဘၣ်, ဆှၢလၢထံ လၢယိၤကီၢ် လၢယိၤကၠိဧါ ပယီၤကၠိဧါ. အဃိဒီးတၢ်သ့ၣ်တဖၣ် သုမ့ၢ်ထံၣ်ဒ်လၢအဘၣ်လၢကီၢ်သူလ့ၤအပူၤန့ၣ်ဒီး တၢ်မၤဝဲအဘၣ်လီၤန့ၣ်ဒီး ခီမ့ၢ်ဒီးပကဲကမျၢၢ်တဖုလၢပတလီကီ ပတကြၢးတတၢ်ကဲဃဲဒီးထံကီၢ်ဘၣ်. ဒီးပကဲသုးမုၢ်သံၣ်ဘိသုးခိၣ် ပမ့ၢ်ထံၣ်တၢ်လၢအဘၣ်ဝဲဒ် ပတကြၢးထံကြၢးကီၢ်ကဲဂၤ ပဖီၣ်ကျိနာ်က့ဒီး ပဖီၣ်လၢ ပကမၤပလံၤကမျၢၢ်အဂီၢ်တၢ်လီၤ. တမ့ၢ်တၢ်သူၣ်ထီၣ်ထံသူၣ်ထီၣ်ကီၢ် ပမ့ၢ်ထံၣ်တၢ်လၢအဘၣ်ဒံး. အဃိန့ၣ်ဒီး လံာ်ပရၢအဝဲအံၤန့ၣ်ဒီး ယဆိကမိၣ်သးလၢ သုးခိၣ်သုးနၢ် ဒီဒူၣ်ဒီထၢလၢတတူၢ်လိာ်ဝဲဘၣ်န့ၣ်လီၤ. နာ်က့အိၣ်ဃိဒိန့ၣ်လီၤ. အဝဲအံၤမ့ၢ်တၢ်တခါလၢပအဲၣ်ဒိးဒုးသ့ၣ်ညါဝဲဒၣ်ကမျၢၢ် ထံဖိကီၢ်ဖိ လၢလံာ်ပရၢတဘ့ၣ်အံၤ, ဒီးပကဲက့ၤကဒါက့ၤတစဲးဖိ လၢ KNU ဒီးကမၤဟးဂီၤဝဲဒၣ် ပသုးက့ယဲၢ်မ့ၢ်ဂ့ၤ ကမၤဟးဂီၤဝဲဒၣ် ပပှၤကလုာ်ဝဲန့ၣ်န့ၣ် ပှၤတနီၤလၢတထံၣ်ဘၣ်, ပှၤတနီၤလၢတထံၣ်ဘၣ်, တထံၣ်ဘၣ်စံးဒၣ်န့ၣ်ဒီး ပဘၣ်သ့ၣ်ညါလၢတၢ်မၤတခါလၢ ပမ့ၢ်တဲဝဲဒၣ်လၢ ပမ့ၢ်သူၣ်ထီၣ်ဝဲဒၣ်တၢ်ကတိၤလၢ federal န့ၣ် မ့ၢ်တၢ်မၤဟးဂီၤပပှၤကလုာ်လီၤန့ၣ် ပပှၤကလုာ်ကဘၣ်ထံၣ်ဝဲဒၣ် တၢ်ကတိၤဝဲန့ၣ်န့ၣ်, အစိအဘျီပတဲလၢ ကီၢ်သူလ့ၤ government KTLA ကသူၣ်ထီၣ် အဲၣ်ဒိးလီကီထံလီကီကီၢ် ပှၤတနီၤတဲဝဲတဆ့ၣ်နီၤဒံးဟီဒီး ယူၢ်လီၤလံခီၣ်လံ, တခးဖျိးပယီၤနီတဖျၢၣ်လၢကသူၣ်ထီၣ်ထံသူၣ်ထီၣ်ကီၢ် မ့ၢ်ကွၢ်တၢ်ကတိၤန့ၣ်မ့ၢ်လီၤ. နတၢ်ကတိၤန့ၣ်ဟီန့ၣ် အနးဒိၣ်လီၤလၢ KNU ဒီး ပမ့ၢ်တဲန့ၣ် KNU အထံတအိၣ်ကီၢ်တအိၣ် သးကလဲၤကျဲဘၣ်လၢကီၢ်ပယီၤဒီတဘ့ၣ်ညါ, ပမ့ၢ်တဲဒီး တယူၢ်လီၤခီၣ်ဘၣ် သးကယူၢ်ဝဲဟီန့ၣ် ကျါနးဒီးယဲဒီး အဃိဒီးနလဲၤကတိၤ federal တၢ်လၢကတိၤ federal ကဘၣ်မ့ၢ်ပှၤအိၣ်ဒီးထံဒီးကီၢ်အိၣ်ဒီး တၢ်သဘျ့နကဘၣ်န့ၢ်တၢ်သဘျ့တၢ်ခွဲးတၢ်ယာ်လီၤတံၢ်လီၤဆဲး, အဃိဒီးပကွၢ်အံၤ တဘျီတခီၣ်န့ၣ်ဒီး ပအဲၣ်ဒိးတဲဆူးတဲဆါတဲနးတၢ်နာ်က့ဒီး အနီၢ်ကီၢ်အိၣ်လၢပထၢၣ်ပူၤ အိၣ်လၢပကစၢ်ပူၤခဲလၢာ်ခဲဆ့လီၤ ပမၤတၢ်အံၤ အတဘၣ်ဘၣ်န့ၣ် ပနီၢ်ကစၢ်လီၤ. အဃိန့ၣ်န့ၣ် တၢ်ဝဲအံၤ ထံဖိကီၢ်ဖိကမျၢၢ်သ့ၣ်တဖၣ်ကဘၣ်သ့ၣ်ညါ, မ့ၢ်ဆိကမိၣ်လၢ ခိၣ်နၢ်န့ၣ် အကျဲးစၢးတၢ်ဂ့ၤကတၢၢ်လၢတၢ်တအိၣ်တယၢဘၣ်န့ၣ် အမၤဝဲဒၣ်ဂ့ၤကတၢၢ် ဘၣ်တိာ်ဆါခီၣ်ဆါသးလၢ ပှၤထံတအိၣ်ကီၢ်တအိၣ်ဘၣ်ဘၣ် နဆိကမိၣ်တၢ်ဒ်န့ၣ် နမၤတၢ်ပၢၢ်ဆၢအဘျုးအိၣ်ဖှိၣ် လဲၤထီၣ်လဲၤထီနီတဘျီလဲၣ်. တၢ်ဆိကမိၣ်န့ၣ် ပှၤမုၣ်ကမဲဖိဃဲဆိကမိၣ်ဝဲလီၤဒီး တလၢကဲခိၣ်ကဲနၢ်တၢ်ဆိကမိၣ်ကျါန့ၣ် နဆိကမိၣ်သ့ဝဲလဲၣ်. နဆိကမိၣ်လၢနဘၣ်ယူၤသ့ နဘၣ်ပှၤယူၤသ့ နယူၤဘၣ်သ့ ပှၤအိၣ်ဒီးပှၤထံပှၤကီၢ် နဘၣ်အိၣ်ဒီးထံဒီးကီၢ် ပှၤအိၣ်ဒီးတၢ်ကၠိတၢ်ကမီၤ ပဘၣ်အိၣ်ဒီးတၢ်ကၠိတၢ်ကမီၤ နဆိကမိၣ်ဆံးလီၤနသးဒီးယိာ်ဒီး ထံဖိကီၢ်ဖိနာ်က့ ဆိကမိၣ်နး ခိၣ်နၢ် မၤ ဘၣ်ဟးလၢပှၤကျါဘၣ် မ့ၢ်တၢ်တအိၣ်တယၢဘၣ်ကတီၤဒီး ဘၣ်ခးဘၣ်တြီဆၢကမျၢၢ် တၢ်ကတိၤသ့ၣ်တဖၣ်န့ၣ် ပနၢ်ဟူအဘျဲလံ တမ့ၢ်တၢ်ကတိၤအလဲၤထီၣ်လဲၤထီဘၣ် တမ့ၢ်တၢ်ဆိကမိၣ်အလဲၤထီၣ်လဲၤထီ ဆီတလဲတၢ်ဆိကမိၣ် ဆီတလဲတၢ်ဆိကမိၣ်လၢအသီ ပဝဲထံဖိကီၢ်ဖိကမျၢၢ်စ့ၢ်ကီး အဝဲန့ၣ်တၢ်လၢပအဲၣ်ဒိးတဲန့ၣ်လီၤ. အဃိန့ၣ်ဒီး ပခဲကဒါလၢခံကတၢၢ်လၢတၢ်ဘၣ်ထွဲဝဲဒၣ် လၢဖုဘီဒီးဖုနၢၤဒါ အဂ့ၢ်တစဲးဖိလီၤလၢတၢ်ဘၣ်ထွဲလၢ ပတဲလၢတဘျီတခီၣ်န့ၣ်ဒီး မၤသကိးတၢ်တသ့ဒံးဘၣ် နာ်က့တပာ်ဒံးပာ်ကမၣ်လိာ်သးဘၣ်န့ၣ်ဒီး တၢ်ဂ့ၢ်တခါလၢအပာ်ဃုာ်ဝဲဒၣ်လၢ KNU ဖုဘီန့ၣ်အိၣ်ဝဲဒၣ်လၢ KNU တၢ်ဖီၣ်ပျံၤဖီလာ်ဒီး KNU အတၢ်မၤနၢၤတၢ်ကဆှီလၢဟီၣ်ခိၣ်ဒီဘ့ၣ်အမဲာ်ညါန့ၣ် နၢအုၣ်လံ KNU န့ၣ် လၢတၢ်မၤတၢ်ကမၣ်တၢ်သိၣ်တၢ်သီတၢ်မူၤတၢ်ဘှီးမ့ၢ်ဂ့ၤ, လၢ mafia တၢ်ဖံးတၢ်မၤဂ့ၤ KNU န့ၣ်မ့ၢ်ပာ်လံ. အဃိဒီးလၢမ့ၢ်ပာ်ဒ်အံၤအဃိန့ၣ်ဒီး ဖုနၢၤဒါန့ၣ် ဘၣ်တၢ်ထုးအါထီၣ်ကွံာ်န့ၣ် မ့ၢ်တၢ်ဆိၣ်ဂ့ၤတခါ လၢအဝဲဒၣ်တပာ်ဝဲဒၣ်လၢတၢ်ဂ့ၢ်တၢ်ကျိၤ ဒီးဒုးဝဲဒၣ်တၢ်ကရၢကရိလၢအပူၤဖျဲးတၢ်သဘျ့ဝဲ ချ့ချ့လၢချုးဝဲဒၣ် တၢ်ဆၢတၢ်ကတီၢ်န့ၣ်လီၤ. မ့ၢ်မၤနီၢ်ကၠၢ် မ့ၢ်ဒိၣ်ထီၣ် KTLA နီၢ်ကၠၢ်န့ၣ်ဒီး ပာ်ဃုာ်ဂီၢ်ကလၢပှၤကျါသ့, တၢ်ခဲလၢာ်န့ၣ် မၤသးလၢတၢ်ဂ့ၤကတၢၢ်အဂီၢ်န့ၣ်လီၤ. အဃိန့ၣ်ဒီး ဖုဘီန့ၣ်ဒီး အိၣ်ဝဲဒၣ်သုးက့ယဲၢ်အပူၤဒီး အိၣ်ဝဲဒၣ်လၢလီၢ်ခၢၣ်သးအပူၤ အတလဲၤဆွံမဲဘၣ်, နာ်က့ဒီးမ့ၢ်ပာ်လီၤသးန့ၣ် အတလဲၤဆွံမဲဘၣ်, ပကွၢ်လၢတၢ်ဃုထၢကီၢ်သုးခိၣ်သုးနၢ်ပဒိၣ်ပပှၢ်မးန့ၣ် သုးက့ယဲၢ်သုးက့ခံတဘၣ်နာ်က့န့ၣ်ဒီး အမိၢ်အပၢ်ဒီးပာ်ဒၣ် KNU န့ၣ်လီၤ. အဃိဒီးတလီၤတံၢ်လီၤဆဲးဘၣ်, မၤတၢ်တတုၤထီၣ်ထီၣ်ဘး, တကျၢၤတံၢ်ကျၢၤတဘူးဒံးဘၣ်, ပမ့ၢ်တဲန့ၣ်န့ၣ် နာ်က့အိၣ်လၢတၢ်ကတဲာ်ကတီၤသးလၢမၤတၢ်ဝဲအီၤ ကတဲာ်ခဲန့ၣ် မ့ၢ်လၢမ့ၢ်ပှဲၤမ့ၢ်ထီၣ်ဘးမ့ၢ်ဘူးဒၣ်ခဲဘျီန့ၣ်ဒီး အဆၢကၠိလိာ်သးလီၤ. ပအဲၣ်ဒိးတဲဒ်န့ၣ် ခဲအံၤန့ၣ်ဒီး အိၣ်လၢ KNU တၢ်တီခိၣ်ရိၣ်မဲဖီလာ် ဒီး KNU အံၤန့ၣ်ဒီး မံတဂ့ၤသးတဂ့ၤဘၣ် လၢတၢ်မၤတၢ်မူၤတၢ်ဘှီးအကျါလၢကီၢ်ပယီၤပူၤခဲခဲန့ၣ် KNU ဟီၣ်ကဝီၤန့ၣ် ပာ်ဃုာ်ဝဲဒၣ် ဒီး တၢ်မူၤတၢ်ဘှီးခဲအံၤန့ၣ် လၢသုးက့တၢ်ဆှၢလီၤတၢ်လဲၤနုာ်လီၤ. အဃိန့ၣ်ဒီး တၢ်ဝဲဒီးကဘၣ်ဒိဝဲဒၣ်ခိၣ်နၢ် ကဘၣ်ဒိဝဲဒၣ်ပှၤအါဂၤ. အဃိန့ၣ်ဒီး မ့ၢ်ဘၣ်ဒိနၤ ဘၣ်ဒိနၤလၢ KNU လီၤန့ၣ်ဒီး ပှၤလၢအိၣ်သ့ၣ်တဖၣ်န့ၣ် ခိၣ်နၢ်ပဒိၣ်ပှၤ သုးမုၢ်သံၣ်ဘိသုးခိၣ်ကျၢၢ်သ့ၣ် ကပာ်ဃုာ်ဂီၤဃုာ်လီၤ. တၢ်မ့ၢ်ဟံးမူဒါန့ၣ်လီၤ. အဃိန့ၣ်ဒီး အမ့ၢ်တၢ်တခါလၢ ပျံၤတဆိ ပျံၤန့ၣ်တပိာ်တ့ၢ်ဒံးအသးဘၣ်န့ၣ် တၢ်ဂ့ၢ်ဝဲအံၤပာ်ဃုာ်ဝဲဒၣ် ခီမီအိၣ်ဘၣ်ကဲလၢတဂၤလီၤ. မ့ၢ်ပူၤဖျဲးတဂၤဒီး အုၣ်က့ၤခီၣ်က့ၤလိာ်သးကသ့ဒံး. အဃိန့ၣ်ဒီး အဝဲန့ၣ်မ့ၢ်ဒၣ်လၢပအဲၣ်ဒိးသ့ၣ်ညါ ဖုနဲၣ်ဒါအိၣ်ပာ်ဖဲအံၤ တၢ်ကီတၢ်ခဲမ့ၢ်ဘၣ်တပှၢ်တၢၢ်ဒီး ဖုဘီအိၣ်ဒံး အုၣ်က့ၤခီၣ်က့ၤလိာ်သးသ့ ဖုဘီမ့ၢ်နးတပှၢ်တၢၢ်ဒီး ဖုဘီမ့ၢ် ဟဲက့ၤဒီး ဖုနဲၣ်ဒါအုၣ်ကီၤသ့ဒံး. အဝဲန့ၣ် ကျဲလၢအအိၣ်ဒီးလၢတၢ်ဆိၣ်ဂ့ၤ လၢပှၤကညီဖိပဘၣ်ကွၢ်တၢ်ခံကပၤလၢၤဘၣ် တဘၣ်လၢပာ်ဒ့ၣ်ပာ်ကမၣ်လိာ်သးအလီၢ်တအိၣ်ဘၣ်. အဃိန့ၣ်ဒီး ပကကျဲးစၢးသကိး တဂၤလၢအလီၢ်ကျဲ KTLA လၢအလီၢ် KNU လၢအလီၢ် DKBA PC လၢအလီၢ် နာ်က့ဒီး ကဘၣ်မ့ၢ်လၢကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. မ့ၢ်မၤလၢကီၢ်ပယီၤ federal ဒီး တလိၣ်ပဖီၣ်ကျိနီတဂၤဘၣ်. ပကတဲ federal, federal ပကအိၣ်ဃုာ်အီၣ်ဃုာ် ပလဲၤဖီၣ်လၢကျိ နကလဲၤထီၣ်မံဝဲဒၣ်ပှၤဖိမုၣ် နကလဲၤနဲၣ်ကျိဒီးပှၤမိၢ်ပှၤပၢ်န့ၣ်န့ၣ် အဝဲန့ၣ်တမ့ၢ်တၢ်လၢအဘၣ်ဘၣ်. ပ KNU အမၤတၢ်ခဲကတိၤ federal ကန့ၣ်လီၤ. ကတိၤကတိၤ federal ခးလိာ်သးကိးမုၢ်ဆ့ၣ်ဂီၤဟါ အ့ၣ်လိာ်သးန့ၣ် တၢ်ဝဲန့ၣ်တမ့ၢ်တၢ်ဘၣ်ဘၣ်. အဃိန့ၣ်ဒီး ထဲတမံၤသူၣ်ထီၣ်က့ၤ ပကီၢ်သူလ့ၤထံသဘျ့ကီၢ်သဘျ့ ပဂဲၤလိာ်တ့ၢ်လံ ဒီး ထံဖိကီၢ်ဖိကဂဲၤဆၢထၢၣ်ဃုာ်ဒီးပှၤ ဒီးထံဖိကီၢ်ဖိဂဲၤဆၢဃုာ်ဒီးပှၤဒီဒူၣ် မ့ၢ်တအါမ့ၢ်တဂီၢ်နာ်က့ဒီး ထံရူၢ်ကီၢ်သဲးဒ်ပှၤသးတဟီၣ်တအိၣ်က့ၤဆိဘၣ်. ပကွၢ်က့ၤလၢပဝဲပတဲထံရူၢ်ကီၢ်သဲးသ့ၣ်တဖၣ် ပှၤကွၢ်ပတၢ်န့ၣ် တမ့ၢ်လၢအါဂီၢ်ဘၣ်. ခဲပှၤကညီဒီးမုာ်ဒၣ်လၢတၢ်ကတိၤလိာ်ခိၣ်လိာ်ကွဲ တဲလီၤန့ၢ်တၢ်ဒီး ပှၤကွၢ်ရၣ်ဝဲပတၢ်ဒီး ဝါခ့ၣ်ထူခ့ၣ် ကျိၤကလုာ် တဲတၢ်ပှၤကွၢ်ဒိၣ်ဖဲ ဝါခ့ၣ် နာ်က့ပသးတဆံးဘၣ် တၢ်လၢပတဲအီၤ ပှၤမ့ၢ်ကွၢ်ဘၣ်တဂၤ ပှၤမ့ၢ်သ့ၣ်ညါတဂၤန့ၣ်ဒီး ပသးမံလီၤ. တမ့ၢ်လၢပကတဲအီၤကျိာ်တဲအီၤစ့ ပှၤကွၢ်အါဂီၢ်ဂီၢ်ဒီး တမ့ၢ်ပတၢ်ဆိကမိၣ်ဒီးပတၢ်ပာ်သူၣ်ပာ်သးဘၣ်. နာ်က့ဒီးပှၤကွၢ်မၤအါ ပှၤ share မ့ၢ်အါဒီး ဟ့ၣ်ဂံၢ်ဘါမၤဒီးမ့ၢ်တၢ်ဂ့ၤစ့ၢ်ကီး. အဝဲန့ၣ် တၢ်ကဲဘျုးစ့ၢ်ကီးလၢပှၤကလုာ်အဂီၢ် အဝဲန့ၣ်တၢ်လၢပအဲၣ်ဒိးတဲဒ်န့ၣ်န့ၣ်လီၤ. တဟါညါဒီးယကတဲဘၣ်စၢၤတၢ်ပှဲၤန့ၣ်လီၤ. တၢ်ကတိၤအါတၢ်ကမၣ်တစှၤဘၣ် တၢ်ကမၣ်တစှၤဘၣ်ဒီးတၢ်ဘၣ်ကဟဲအါထီၣ်ဝဲဒၣ်ရုၢ်ရုၢ်လီၤန့ၣ် ပသ့ၣ်ညါန့ၣ်လီၤ. အဃိန့ၣ်ဒီး ပတဘၣ်ပျံၤလၢပကတိၤတၢ်ကကမၣ်ဘၣ်, ပတဘၣ်သးဆံးလၢပကတိၤတၢ်ကမၣ်, ပှၤတနီၤနီၤတဲလီၤဝဲဒၣ်အိၣ်, ပမ့ၢ်တဲတၢ်မ့ၢ်ဘၣ်ခဲလၢာ်ခဲဆ့မးဒီး ပဘၣ်တဲလီၤတၢ်, မ့ၢ်တဲတၢ်မ့ၢ်တဘၣ်န့ၣ် ထီၣ်လၢ social media တၢ်ဝဲန့ၣ်တမ့ၢ်တၢ်ဟ့ၣ်ကွံာ်ဖးလၢအဂ့ၤဘၣ်. အဃိဒီးတၢ်သ့ၣ်တဖၣ်န့ၣ်မ့ၢ်ပှၤလၢပျၢၤတၢ်ဆိကမိၣ်တဖၣ်န့ၣ်လီၤ. အဃိန့ၣ်ဒီး တဲဒူဒူ မ့ၢ်ကဘၣ်ဒီးဘီဘၣ်က့ၤ, မ့ၢ်ဘၣ်ဒီးပကမၤလိသကိးန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. ဆၢဂ့ၤဆၢဝါက့ၤပှၤလၢအဒိကနၣ်တၢ်ဖိကိးနီၢ်ဂၤဒဲး, မ်သုကဘၣ်မုာ်အိၣ်မူ ပူၤဖျဲးဒီး မဲာ်သၢဘ့ၣ်က့ၤကီးကိးနီၢ်ဂၤဒဲးန့ၣ်မ့ၢ် ပတၢ်ဆၢဂ့ၤဆၢဝါလိာ်သး လၢဟါလီၤကတီၢ်ဒီးနၤတဂၤန့ၣ်လီၤ. လၢခံကတၢၢ်ပထံၣ်လိာ်က့ၤသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ဖုဖု ဝဲဒၣ်ကီၢ်ချၢပဒိၣ် အတၢ်ဆၢဂ့ၤဆၢဝါဘၣ် သုကိးနီၢ်ဂၤဒဲးန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.